ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February ထီၣ် 5 သီနီၤ 2024 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါကတဲပၠးတၢ်ကစီၣ်လၢ ဝဲဒၣ်သုးက့ 5 နီၤ လါ January လါတီခိၣ်ပူၤနီၤ တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ် 41 ဂၤနီၤ ဘၣ်ဒိဝဲဒၣ် 41 ဂၤ တၢ်ကစီၣ်ပာ်ဖျါနီၤ. ဒီးတၢ်ဆၢကတီၢ်ဘၣ်လံလၢနီၤ ပကဘၣ်ဒုးဖျိးကွံာ်ဒုၣ်ဒါသုးမီၤစိရိၤလံအဂ့ၢ်န့ၣ် KWO နီၤ ကညီဘိၣ်မုၣ်ကရၢနီၤ စံးဝဲနီၤ. ဒီး KIA နီၤ ထီၣ်န့ၢ်နၢ်တ့သုးကလၢၤန့ၣ်နီၤ နုာ်လီၤဝဲတၢ်စုကဝဲၤဒီးနီၤ ကျိချံပှၤသၣ် ဒီးဟုးသးထၢၣ် 300 ဘျဲၣ်နီၤ တၢ်ကစီၣ်ပာ်ဖျါ ဖဲမဟါန့ၣ် ဒုၣ်ဒါသုးမီၤစိရိၤသံစရီသ့ၣ်တဖၣ်န့ၣ်လီၤနီၤ. ဒီးကတဲပၠးဘၣ်ဆိလၢ ဝဲဒၣ်သုးက့ 5 နီၤ တလါကတီၢ်ခိၣ်ပူၤ တၢ်ဒုးကစီၣ်ပာ်ဖျါနီၤ. တဲဝဲတလါတီၢ်ပူၤနီၤ တၢ်ဒုးကစီၣ်ဒီးပယီၤသုးကီၣ်ကး အတၢ်မၤထီဒါပှၤဂ့ၢ်ဝီခွဲးယာ်နီၤ မ့ၢ်လၢ KNU မုၢ်တြီၢ်တၢ်ကစီၣ်နီၤ လါ February 5 သီ 2024 နံၣ် ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ်နီၤ မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဖၣ်ဘိးဘၣ်ပာ်ဖျါထီၣ်ဝဲပယီၤသုးကီၣ်ကး မၤထီဒါဝဲပှၤဂ့ၢ်ဝီခွဲးယာ်ဒီးနီၤ တၢ်ဒုးကဲထီၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤတဖၣ်န့ၣ်လီၤနီၤ. စးထီၣ်ဖဲလါ January 1 သီနီၤ တုၤလၢ 31 သီ 2024 နံၣ်အကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီး ဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် အိၣ်ဝဲဒၣ်ခဲလၢာ်န့ၣ် 89 ဘျီန့ၣ်လီၤနီၤ. ဒီးတၢ်ဒုးကဲထီၣ်ဝဲဒၣ်အါဘျီအံၤ ခံခီခံကပၤ ခံကပၤလၢနီၤ ဒ်သိးအံၤအဖီခိၣ်နီၤ ပယီၤသုးကီၣ်ကးတကပၤန့ၣ် သံဝဲဒၣ် 41 ဂၤနီၤ ဘၣ်ဒိဝဲ 41 ဂၤ ဒီးအဘၣ်ဒိအကျါန့ၣ် ပၣ်ဃုာ်ဝဲဒၣ်ဒီးအသုးရ့ၣ်ခိၣ်တဂၤန့ၣ်လီၤနီၤ. ခီဖျိတၢ်ဒုးကဲထီၣ်ဝဲလၢခံခီခံကပၤလၢအံၤန့ၣ် ပယီၤသုးကီၣ်ကးန့ၣ် ခးတပျုၢ်တပျီၤလီၤဝဲကျိဖးဒိၣ်လၢကမျၢၢ်ဒူသဝီပူၤ အိၣ်ဝဲဒၣ် ယဲၢ်ဖျၢၣ်နီၤ. ဘၣ်ဆၣ်သနာ်က့ ယဲၢ်ဖျၢၣ်နာ်က့န့ၣ် တၢ်ဘၣ်ဒိဘၣ်ထံးလၢကမျၢၢ်ထံဖိကီၢ်ဖိအဟံၣ်အဃီ တၢ်ဘၣ်ဒိဘၣ်ထံး တၢ်သံတၢ်ဆါတအိၣ်ဘၣ်န့ၣ်လီၤနီၤ. ကိညါဖးဒိၣ်နီၤ ခးကီဝဲလီၤယဲၢ်ဖျၢၣ်လီၤ. မ့ၢ်လၢပူၤတ့ၢ်နီၣ်ဝဲန့ၣ် ကဘီယူၤဟဲလဲၤခးလီၤတၢ်မၤမၤနီၤ ခးလီၤပှၤဒၢးန့ၣ် လီၤကလဲာ်ဒီဖျၢၣ်ဒီဖျၢၣ်နီၤ. အဝဲခးကီဝဲယဲၢ်ဖျၢၣ်ကိညါဖးဒိၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် တလါကတီၢ်ကိးပူၤန့ၣ် သံတစှၤဘၣ်နီၤ သံဝဲ 41 ဂၤ ဘၣ် 41 ဂၤက့နီၤ. ဒီးတၢ်ဒုးကဲထီၣ်န့ၣ်ဒီး 89 ဘျီညါနီၤ. ကန့ၣ်ဝဲဒၣ်သုးက့ 5 န့ၣ် ပသူဝဲလၢ တၢ်ဒုးစဲးပြဲးအါနီၤ. နဆိကမိၣ်တလါန့ၣ်သံ ကန့ၣ်အဃိန့ၣ် အတၢ်ခံနံၣ်သၢနံၣ်န့ၣ် တၢ်သံကိးမုၢ်နံၤကန့ၣ်အဃိန့ၣ် အသံလီၤစှၤရီပှၤတဲ သုးခါန့ၣ်တဲဒၣ် အိၣ်လၢကလးလီၤမးခါနီၤ. အကလးဒီးမ့ၢ် 4 ကလး 5 ကလးကန့ၣ်ကနီၤ အသုးလၢဒုးတၢ်သ့မးနီၤ. မ့မ့ၢ်လၢညါန့ၣ် တဲဝဲလၢ 2 ကလီၢ် 3 ကလီၢ် 4 ကလီၢ် 5 ကလီၢ် အတၢ်တအိၣ်ဘၣ်န့ၣ် ခဲန့ၣ်အိၣ်လၢကလးလီၤ တကလီၤမးတအိၣ်လၢၤဘၣ်နီၤ. အန့ၣ်ပှၤလၢ ပှၤဃုသ့ၣ်ညါဝဲဒၣ်သုးတၢ်အိၣ်သး အဝဲဒၣ် ဘၣ်ဃးလၢပှၤ ဘၣ်ဃးလၢ တၢ်ကစီၣ်ဖးဒိၣ် သန့ၤထီၣ်ဖးဒိၣ်သ့ၣ်တဖၣ်နီၤ တၢ်အိၣ်ထဲန့ၣ်လီၤတခါနီၤ. ဒီးယကစးတဲဒီးလၢဘၣ်ဃးပိာ်မုၣ်ကရၢနီၤ ပိာ်မုၣ်ကရၢ ပာ်ဖျါထီၣ်ဝဲဒၣ်ဖဲ ပိာ်မုၣ်ကရၢမုၢ်နံၤပှဲၤထီၣ်နီၤ. တဲဝဲတၢ်ဆၢကတီၢ်ဘၣ်လံလၢပကဘၣ်ဒုးဖျိးကွံာ်သုးမီၤစိရိၤလံအဂ့ၢ်န့ၣ် KWO စံးဝဲနီၤ. ကညီပိာ်မုၣ်ကရၢမးနီၤ, ကညီပိာ်မုၣ်ကရၢနီၤ, ပဝဲဒၣ်လၢကီၢ်သူလ့ၤပူၤ တၢ်ပၢၢ်ဆၢတၢ်လဲၤခီဖျိအဖီခိၣ်အံၤန့ၣ် တၢ်ဆၢကတီၢ်ဘၣ်လံလၢ ပကဘၣ်ဒုးဖျိးကွံာ်သုးမီၤစိရိၤလၢအအၢသီတဖုအံၤလံအဂ့ၢ်န့ၣ် ကညီပိာ်မုၣ်ကရၢ KWO ထုးထီၣ်ပာ်ဖျါစံးဝဲလၢကညီဒီကလုာ်စၢဖှိၣ်ကရၢမုၢ်နံၤအလံာ်ဟ့ၣ်ယုၢ်အပူၤန့ၣ်လီၤ. လၢကဟဲခဲမုၢ်ဆ့ၣ်လါ February ဖဲတနံၤညါအံၤနီၤ, လါ February 5 သီအနံၤန့ၣ် လီၤဘၣ်ဝဲဒၣ်ကညီဒီကလုာ်စၢဖှိၣ်ကရၢမုၢ်နံၤဆၢက့ၤဝဲဒၣ်ပှဲၤထီၣ် 77 ဝီ ဒီးနီၤ, လၢမုၢ်နံၤဝဲအံၤအဖီခိၣ်ဆၢကတီၢ်ဘၣ်လံလၢ ပကဘၣ်ဒုးဖျိးကွံာ် သုးမီၤစိရိၤလၢအအၢသီတဖု လၢအမၤနၢၤမၤနးမၤဖှီၣ်ပပှၤကလုာ် ကမျၢၢ်ထံဖိကီၢ်ဖိသ့ၣ်တဖၣ်အဂ့ၢ်န့ၣ် KWO စံးဝဲန့ၣ်လီၤ. ဒ် KWO လံာ်ပာ်ဖျါအပူၤ ဒ်သိး KNU ကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲ 77 နံၣ်အကတီၢ်အံၤန့ၣ် ပထံၣ်ဘၣ်လၢခိၣ်နၢ်ဒီး ပှၤဘၣ်မူဘၣ်ဒါတဖၣ်မ့ၢ် ဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲ တၢ်တၤတၢ်ဒီးနီၤ အဝဲသ့ၣ်အိၣ်အကလုာ်ကလုာ်ဘၣ်ဆၣ်အကရၢအံၤ အိၣ်ဆၢထၢၣ်ဂၢၢ်ကျၢၤလၢကညီဖိအဂီၢ်တုၤလၢမုၢ်မဆါတနံၤအဃိနီၤ မ့ၢ်တၢ်သးခုဒိၣ်မးလၢအဂ့ၢ်န့ၣ်စံးဝဲန့ၣ်လီၤနီၤ. ဘၣ်ဃးလံာ်ဟ့ၣ်ယုၢ်လၢကညီဒီကလုာ် မုၢ်နံၤဆၢက့ၤအဖီခိၣ်အံၤ KWO ကရၢခိၣ်ခံနီၤ သရၣ်မုၣ်နီၢ်စ့ဟဲ စံးဝဲလၢနီၤ ပတၢ်ပၢၢ်ဆၢတၢ်လဲၤကျဲအံၤန့ၣ် လဲၤအသးန့ၣ်ဖးယံာ်လံ. အဃိန့ၣ်နီၤ တနံၤအံၤ 2024 နံၣ်အကတီၢ်ပူၤန့ၣ် ပှၤကညီဖိလၢအိၣ်ကီၢ်ပူၤကီၢ်ချၢ ကီၢ်ဆၢ ထံဆၢကီၢ်ဆၢခဲလၢာ်နီၤ ပကပာ်ဖှိၣ်သး တၢ်ဆၢကတီၢ်ဘၣ်လၢပကဒုးဖျိးကွံာ်ဝဲဒၣ်သုးမီၤစိရိၤတဖုအံၤမ့ၢ်နီၤ ဒ်သိးပကသူၣ်ထီၣ်ကဒါက့ၤ federal ကီၢ်စၢဖှိၣ်လၢ ပကန့ၢ်ဘၣ်ဝဲဒၣ်တၢ်အုၣ်ကီၤလၢအဂ့ၤကတၢၢ်မ့ၢ်နီၤ. အဃိန့ၣ် ကညီဖိခဲလၢာ် ပကဆၢထၢၣ်ဖီၣ်လိာ်စုဒီးနီၤ တကးဒံးဘၣ်န့ၣ် ပကလုာ်သ့ၣ်တဖၣ်န့ၣ် ကဘၣ်သီၣ်ဝဲဒၣ်တခါဃီမ့ၢ်နီၤ. အဂ့ၢ်န့ၣ် စံးဝဲ KIC ကညီတၢ်ကစီၣ်န့ၣ်လီၤ. အဝဲကွဲးဝဲဒၣ်န့ၣ် တဲဝဲလၢ federal က့နီၤ, ပှၤန့ၣ်ကိးလၢ federal က့, နာ်က့န့ၣ် ဝဲဒၣ်န့ၣ် ပလိၤကီလၢပနီၢ်စၢ်ထံကီၢ် ပနီၢ်ကစၢ်တၢ်ပၢလီၤသးနီၤ, ထံကီၢ်န့ၣ် မ့ၢ်ကစၢ်ကီးလီၤ, တၢ်ပၢလီၤသး ပကစၢ်ပၢလီၤသးလီၤနီၤ, ပဘၣ်လဲၤထီၣ်ဆှ့ၣ်ဒီးဝဲဒၣ် ကီၢ်မိၢ်ပၢ်ဘၣ်မ့ၢ်ခီပညီနီၤ, အိၣ်ဒီးပကီၢ်န့ၣ် နီၢ်နီၢ်န့ၣ် အဝဲဒၣ်ဃ့ၢ်ပဃ့ၢ်ထံကီၢ်န့ၣ်, တၢ် federal န့ၣ် အါတက့ၢ်ပှၤတဲဝဲ federal က့နီၤ, ကရံၣ်နံၤန့ၣ်ကိးဝဲ federal က့, ဒီးလၢကခ့ၣ်က့ လၢဆီက့နီၤ, ဆီန့ၣ်ကမၤ federal ခဲလၢာ်က့မ့ၢ်နီၤ, နာ်က့ federal နာ်က့မ့ၢ်အိၣ်လၢကစၢ်တၢ်ပၢလီၤသးမ့ၢ်အိၣ်န့ၣ် အဂ့ၤလံမ့ၢ်နီၤ. လၢန့ၣ်အမဲာ်ညါနီၤ 2024 နံၣ် ကမ့ၢ်ဝဲဒၣ် လၢအရ့ဒိၣ်လၢကညီတကလုာ်အဂီၢ်လၢပကမၤကတၢၢ်ကွံာ်သုးမီၤစိရိၤသနူဒီးနီၤ သူၣ်ထီၣ်က့ၤ federal ကီၢ်စၢဖှိၣ်သနူလၢအအိၣ်ဒီးတၢ်အုၣ်ကီၤ လၢကလုာ်ဒူၣ်တၢ်စံၣ်ညီၣ်ပၢလီၤသး တၢ်သဘျ့နီၤ တၢ်ထဲသိးတုၤသိးလၢပှၤကိးဂၤဒဲးအဂီၢ် ဒီးန့ၣ် ဒီးနီၤ ဒ်န့ၣ်အသိး ပမ့ၢ်ဃူဖိး ပမ့ၢ်ဃူမ့ၢ်ဖိးန့ၣ်နီၤ ပကဒိးန့ၢ်ဘၣ် တၢ်မၤနၢၤလၢအဆိအချ့အဂ့ၢ်န့ၣ် KWO စံးဝဲန့ၣ်လီၤနီၤ. တကးဒံးဘၣ်အမဲာ်ညါ ကညီတၢ်ပၢၢ်ဆၢအတၢ်လဲၤကျဲ တၢ်မၤနၢၤအဂီၢ် ကညီဖိခဲလၢာ် ကဘၣ်အိၣ်ဒီးတၢ်ကတဲာ်ကတီၤ ပာ်သးလၢကမၤနၢၤတၢ်အဂီၢ် ဒ်တၢ်သ့အိၣ်ဒီးပှၤအသိးဒီး တဂၤလၢပလီၢ်ပကျဲသနၢၣ်ဒၣ်ဝဲ ကပာ်ဖှိၣ်မၤသကိးတၢ်လၢတၢ်သးတဖျၢၣ်ဃီအပူၤဒီး မၤသကိးတၢ်ဃူဃူလၢ တၢ်ကလုၢ်တဖျၢၣ်ဃီအဖီလာ်အဂ့ၢ်န့ၣ် လံာ်တၢ်ပာ်အပူၤ စံးဝဲန့ၣ်လီၤ. လံာ်တၢ်ပာ်ဖျါအပူၤစံးဝဲန့ၣ်လီၤမ့ၢ်နီၤ. လံာ်န့ၣ်ပကွဲးတခီလီၤ တၢ်လီၤတဲာ်အံၤန့ၣ် ပဖးဘျီ ပဘၣ်ဖးလိာ်ဝဲနီၤ. KNU ကညီဒီကလုာ်စၢဖှိၣ်ကရၢအံၤန့ၣ် ဘၣ်တၢ်ကရၢကရိဒုးအိၣ်ထီၣ်အီၤဖဲ 1947 နံၣ် လါဖ့ၤဘြူၤအါရံၤ 5 သီအနံၤဒီးနီၤ အတၢ်ပညိၣ်န့ၣ် မ့ၢ်ဒ်သိးကအိၣ်ဆၢထၢၣ်ဂၢၢ်ကျၢၤဒီး ကစံၣ်ညီၣ်ပၢလီၤနီၢ်ကစၢ်သး ကတီခိၣ်ရိၣ်မဲဟူးဂဲၤ ဖံးမၤတၢ်လၢ ကမၤလၢထီၣ်ပှဲၤထီၣ်ကညီဒီကလုာ် တၢ်မိၣ်န့ၢ်သးလီအံၤန့ၣ်လီၤ. ဒ်န့ၣ်အသိး ကရၢအံၤ လၢကလုာ်ဒူၣ်ဖီၣ်စုကဝဲၤခဲလၢာ်အကျါန့ၣ် မ့ၢ်ဝဲဒၣ်ကရၢတဖုလၢအဂံၢ်ဆူၣ်ဝဲဒီး မ့ၢ်စ့ၢ်ကီးကရၢတဖုလၢအထံရူၢ်ကီၢ်သဲး တၢ်အိၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢကီၢ်ပယီၤထံရူၢ်ကီၢ်သဲး တၢ်ဂဲၤလိာ်အပူၤနီၤ တကးဒံးဘၣ် မ့ၢ်စ့ၢ်ကီးထံရူၢ်ကီၢ်သဲး ကရၢတဖုလၢ အတၢ်လဲၤခီဖျိသးနံၣ်အါကတၢၢ်လၢ ကလုာ်ဒူၣ်ဖီၣ်စုကဝဲၤအကျါအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးပဝဲဒၣ်ကီၢ်သူလ့ၤဖိလံၤသ့ၣ်တဖၣ်အံၤဒီး ပပၢၢ်ဆၢတၢ်ဆိကတၢၢ်မ့ၢ်နီၤ, ပတၢ်ဆိကတၢၢ်ဒီး ပမ့ၢ်ကရၢသးစၢ်ကရၢန့ၣ် ကအိၣ်ထီၣ်ဝဲလၢပှၤဂၤမဲာ်ညါဘၣ်မ့ၢ်နီၤ, ပအိၣ်လၢပှၤမဲာ်ညါဘၣ်ဆၣ်န့ၣ် ခဲအံၤန့ၣ် ပကလီၤထုးက့ၤလၢပှၤလီၢ်ခံနီၤ, ခဲအံၤန့ၣ်လၢ ဆီကီၢ်စဲၣ်န့ၣ် ခဲအံၤန့ၣ် ထီထီၣ်ဝဲဒၣ် ပာ်ထီၣ်ဝဲဒၣ်ပဒိၣ်ပပှၢ်လံနီၤ ဒ်ကပၢထံအီၣ်ကီၢ်န့ၣ်, တၢ်အကီၢ်န့ၣ် ကသ့ဝဲကန့ၢ်လၢာ်လီၤမ့ၢ်နီၤ, ဒီးသ့ဝဲန့ၣ် 45 မျးကယၤလံမ့ၢ်နီၤ, အိၣ်လီၢ်ခံ 5 မျးကယၤန့ၣ် ကအိၣ်ဒီးလၢခူလဝ့ၢ်ပူၤတစဲးဖိလီၤနီၤ, အဃိအဃိန့ၣ် ပှၤသ့န့ၢ်ပှၤဆ့ၣ်နီၤန့ၣ်ကၠီလံနီၤ, ကန့ၣ်ခီနီၤ ဖွဲ့စည်းထီၣ်ဝဲဒၣ်ပဒိၣ်ပပှၢ်န့ၢ်န့ၢ်လံနီၤ, ဖွဲ့စည်းထီၣ်ပဒိၣ်ပပှၢ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢနာ်က့န့ၣ် ဟ့ၣ်ဃီၤဝဲလၢ ဆှၢဃီၤဝဲလၢဟ့ၣ်ယုၢ်က့မ့ၢ်နီၤ, အဝဲဒၣ် သူၣ်ဃုသးဃုဃုက့မ့ၢ်နီၤ, ခီပညီ ထံၣ်ဃုက့မ့ၢ်နီၤ, ဒီးပဝဲဒၣ်ပသးခုအိၣ်ကၠီၤထဲပှၤဒီး ပကစၢ်တၢ်ဟီဒီး ပတၢ်မၤဃူမၤဖိးလိာ်ပသးနီတဘျီဒီး အိၣ်တီၢ်လီၤထုးလၢပှၤလီၢ်ခံ, ပန့ၢ်က့ၤလၢတလးခံကတၢၢ်ယဲနီၤ, ဒီးကရံၣ်နံၤကီၢ်နာ်က့န့ၣ် အဝဲသး ဖွဲ့စည်းထီၣ်ဝဲဒၣ် အုပ်ချုပ်ရေးကြားကာလမး ပဒိၣ်မး ခီပညီတၢ် နဘၣ်ဆီလီၤဘၣ်န့ၣ် ပဒိၣ်ပှၢ်မး တၢ် နမ့ၢ်န့ၢ်က့ၤတၢ်လီၢ်တၢ်ကျဲန့ၣ် ပဒိၣ်ပှၢ်ဒိၣ်ဝဲဒၣ် မၤသးကနဲၣ်လီၤရဲၣ်လီၤကျဲၤလီၤတၢ် နပၢတၢ်ပြးလဲၣ်နီၤ, နဲၣ်လၢကရံၣ်နံၤကီၢ်န့ၣ်အိၣ်လံက့နီၤ, ဒီးမ့မ့ၢ်လၢကခ့ၣ်ကီၢ်ဒီး ကခ့ၣ်ကီၢ်န့ၣ်ဒီး ကခ့ၣ်ကီၢ်ဒီးတၢ်အိၣ်ပာ်လဲၣ်နီၤ ရခၢၣ်နာ်က့ဒီးသ့ထီၣ်ဝဲအဝ့ၢ်န့ၣ် န့ၢ်ကလၢာ်ထီၣ်လီၤနီၤ, တဲဝဲဒၣ်တနံၤ အဝဲသ့ၣ်နာ်က့ကန့ၢ်ဘၣ်လၢ ကန့ၢ်ဘၣ်လၢအကီၢ်ဃီက့နီၤ ရခၢၣ်န့ၣ်, တၢ်မ့ၢ်ကလီၤဒုးဒီးဝဲလၢဒဲလၢဝ့ၢ်ပူၤလၢဝ့ၢ်ဒိၣ်တကပၤ ခဲအံၤန့ၣ်န့ၢ်ဝဲလၢထံခံတကပၤနီၤ, ထံခါထါတကပၤဒီးကလီၤလၢ ဝ့ၢ်ပူၤဖးဒိၣ်ပူၤဘၣ်န့ၣ်ဒီး တၢ်အဒုးတၢ်ဟီန့ၣ် တၢ်ဒုးခီဖျိတအိၣ်ဒံးယၤန့ၣ် အတၢ်ကမၤဘၣ်ကဖျိအတဖျိန့ၣ် ပှၤပဲာ်ထံနီၤဖးအိၣ်က့နီၤ, နာ်က့ဒီး ဝဲဒၣ်ဝဲစဲးခံလၢညီနောင်သုံးဖွဲ့မးနီၤ, ခီပညီညီနောင်သုံးဖွဲ့မး အဝဲဒၣ် သိၣ်မှံၤသုးပာ်ဖှိၣ်သီဖုမး လၢန့ၣ်တၢ်ဟ့ၣ်ကူၣ်ဟ့ၣ်ဖးအိၣ်နီၤ, ဒီး ပှၤတၢ်ပၢၢ်ဆၢဖိန့ၣ် ပှၤဃုကတၢၢ်န့ၣ် တၢန့ၣ်ဝးနီၤ, ခံန့ၣ်ကခ့ၣ်နီၤ, သၢန့ၣ် ကမ့ၢ်ဝဲဒၣ် AA လီၤတဒၣ်, အဝဲသ့ၣ်န့ၣ် ဃူဖိးမးဃိယဲၢ်န့ၣ်အဃိန့ၣ် တၢ်မၤလဲၤတၢ်မၤဖျိနီၤ, မ့မ့ၢ်လၢ NDAA ဃီန့ၣ် အိၣ်ဝဲလၢ ယိၤဒိၣ်ကီၢ်ပူၤနီၤ အဝဲန့ၣ်ကဲလၢကလုာ်ဒူၣ်နီၤက့, နသ့ၣ်အဝဲဃူမ့ၢ်ဃူဒီးဒုးတၢ်ကဖျိနီၤ, တၢ်ဒုးန့ၢ်ကၠီလံနီၤ ကတဲခါန့ၣ်, အိၣ်လၢကဘၣ်ဆ့ၣ်နီၤပၢပြးက့ၤဝဲလီၤမးနီၤ, ပာ်လီၤပဒိၣ်ပှၢ်ဝဲဒၣ် အတၢ်လီၢ်တၢ်ကျဲလံက့လံနီၤ ပှၤတဃူဘၣ်န့ၣ် ခီပညီအဲၣ်ဒိးတဲပှၤန့ၣ် အဝဲကွဲးဖျါလၢ ပှၤဃူမးနီၤ, ပှၤဃူန့ၣ် ပၣ်ဃုာ်ဒီးရခၢၣ်နီၤ, ဆီန့ၣ်က့ဒီးကဃူယၤန့ၣ် မ့ၢ်ဃူဝဲဒုးတၢ်ကဖျိနီၤ, ပဝဲဒၣ် ပှၤကညီဃီဒီးခဲအံၤဒီး ဒ်သိး ပှၤအါဂၤတဲမးနီၤ, BGF န့ၣ် ခီပညီ BGF န့ၣ် မ့ၢ်တဒုးလၢၤဝဲဒၣ် အတဒုးသုးမီၤစိရိၤဘၣ်ဂ့ၤနီၤ, ခီပညီအမ့ၢ်ထုးထီၣ်ကွံာ်အသးကျးဃ့ၢ်ကလာ်န့ၣ် အဒ်သိးလၢစခါသ့ၣ်တဖၣ်န့ၣ် ပတဘၣ်ဒုးလီၤန့ၣ် ပန့ၢ်ဘၣ်ခီလီၤလီၤလီၤမးနီၤ, လၢ BGF စခါလၢအအိၣ်ပာ်လၢခူလၢဝ့ၢ်ကလာ်န့ၣ် မ့ၢ် BGF ဃီန့ၣ် အတထုးထီၣ်အသးဘၣ်နီၤ, အတၢ်မၤန့ၣ် အတလီၤတံၢ်လီၤဆဲးဒ်သိးပှၤအါဂၤတဲန့ၣ်နီၤ, တၢ်ကစီၣ်န့ၣ် ယက့ၤကွၢ်လၢပယီၤတၢ်ကစီၣ်န့ၣ် တဲဝဲအိၣ်က့နီၤ လၢနတဲလၢ တမ့ၢ်လၢ မ့ၢ်လၢတၢ်ကစီၣ်မးနီၤ, ဘၣ်လၢတၢ်ပၢၢ်ဆၢကရူၢ်ကရၢတၢ်ကစီၣ်သ့ၣ်မးတဲန့ၣ် BGF န့ၣ် မၤသးဒ်သိးလၢ အသးစ့တတဲာ်ဒီးဝဲဒၣ်မီၤစိရိၤဒံးဘၣ်နီၤ, အကအိၣ်ခိးကါဒီးတၢ်စံးဆၢတၢ်မ့ၢ်ဘၣ်ဂီၢ်န့ၣ် တၢ်မၤအၢၣ်လီၤသးလၢတဲဝဲတဒုးလၢပှၤကလုာ်ဘၣ်ဒီး တဘၣ်တၢ်တဒုးလၢၤဝဲဒၣ်န့ၣ်, ပှၤဒုးဒုးဝဲဆၣ်န့ၣ် တမၤသကိးတၢ်ဘၣ် တဒုးကၢ်ဘၣ်ဝဲန့ၣ်အဃိန့ၣ်, အတၢ်န့ၣ် အကျဲန့ၣ်အိၣ်ကၢ်န့ၣ်နီၤ, ဒီး တၢ်ကစီၣ်န့ၣ် တၢ်ကစီၣ်လၢဝဲဒၣ် ပယီၤတၢ်ကစီၣ်န့ၣ်တထံၣ်ဘၣ်နီၤ, ယိၤတၢ်ကစီၣ်န့ၣ်ထီၣ်လံနီၤ, နၢ်ဟူဘၣ်လၢ သရၣ်ဒိၣ်ဒၢန့ၣ်တဲလီၤဝဲလၢ အကစၢ်တဲလီၤနီၤ အဘၣ်သးပျးဝဲနီၤ ကွၢ်လၢ အဝဲဒၣ်ယိၤတၢ်ကစီၣ်န့ၣ်လၢ ပှၤ post လီၤမးနီၤ, တၢ်ကစီၣ်န့ၣ်အါတက့ၢ်ဒီး ပှၤတဲတၢ်ကစီၣ်န့ၣ် ပှၤကွၢ်လၢပှၤ post မးနီၤ, နလဲၤတဲလၢနကနၣ်လၢပှၤတဲအကျါန့ၣ်ဒီး နတဲပိာ်ခံန့ၣ် အတလီၤတံၢ်သိးဝဲဒၣ်လံာ်မဲာ်ဖျၢၣ်မးနီၤ, တၢ်လံာ်မဲာ်ဖျၢၣ်ဒီး နိၣ်ဒံးအစးသလၢနီၤ, နကွၢ်လံာ်မဲာ်ဖျၢၣ်န့ၣ် နတဲဒီးဝဲဒၣ်ကလီၤတံၢ်ဒိၣ်မးန့ၣ်, တဲဝဲဖဲမဟါလံနီၤ, ယကနၢ်ဟူဘၣ်န့ၣ်, ဒ်သိးတၢ်ကစီၣ်န့ၣ် ပာ်ဖျါအသိးန့ၣ်ခဲန့ၣ် အဝဲဒၣ် ကီၢ်ကၠီၣ်တဲၣ်န့ၣ် ကနုာ်လီၤရှဲပျီဝဲဒၣ်တဲ တၢ်လံၣ်အီၣ်ကျိၣ်လံၣ်အီၣ်စ့ တၢ်ကူၣ်လဲၤမၤကၤတၢ်လီၢ်ခံတီၤန့ၣ် တပှၢ်တၢၢ်လီၤနီၤ, အဝဲဒၣ် ရွှေကုက္ကို ဒီး KK Park နီၤ, ဒီးအဝဲသရၣ်ဒိၣ်ဒၢန့ၣ် တဲလၢယဖးယနီၤ, ဖးယိၤကျိာ်ဒီး ယိၤကျိာ်ယနၢ်ပၢၢ်ယမး တမ့ၢ်ယဖးတဘၣ်ဘၣ်လီၤ, ဖးဝဲန့ၣ်, ဒီးယိၤန့ၣ် အတၢ်ကူၣ် ကီၢ်ကၠီၣ်တဲၣ်န့ၣ် အတၢ်ကူၣ်ယဲန့ၣ် ဖးယံာ်လံမးနီၤ ကမၤဝဲန့ၣ်, ဒီးတဲသရၣ်ဒိၣ်ဒၢန့ၣ် တဲဝဲန့ၣ် ဒ်သိးပဆိကမိၣ်န့ၣ်က့နီၤ, ဒီးကီၢ်ကၠီၣ်တဲၣ်ဒီး အမ့ၢ်လဲၤနုာ်လီၤလၢ တဲ ယိၤကီၢ်ပူၤတပၤ မ့ၢ်အနုာ်လီၤဝဲဘူးဧါ, မ့ၢ်အဖီၣ်လိာ်စုဒီးအဝဲဒၣ် မ့ၢ်အီၤလဲၤန့ၢ်လံဧါ, မ့တမ့ၢ်ဘၣ်န့ၣ် ဖီၣ်လိာ်စုဒီးအဝဲဒၣ် KNU န့ၢ်လံဧါနီၤ, ဘၣ်မနုၤလဲၣ်တၢ်ကစီၣ်ဝဲန့ၣ် လၢဟးထီၣ်လၢလီၢ်ကါ ပှၤထီၣ်သဲးဆၢကတီၢ်န့ၣ် တၢ်ကစီၣ်ဟးထီၣ်န့ၣ် ယထံၣ်လိာ်သးဒီးယတကိးဒီး ယတဲအီၤ တၢ်ကမၤတခါန့ၣ်အဃိန့ၣ် ကကူစဲးဃီၤသးတုၤလၢ ရွှေကုက္ကို နီၤ ကကူစဲးန့ၣ် အဝဲတဲဝဲဒၣ် ကီၢ်ကၠီၣ်တဲၣ်ဒ်တၢ်နုာ်လီၤဝဲလၢ ပှၤကညီကီၢ်ပှၤဘူၣ်က့ဝဲလဲၣ်နီၤ, ဒီးယတဲအီၤဒီး နုာ်ဝဲဒ်နုာ်ဝဲတဘူၣ်ဘၣ်နီၤ နုာ်ဝဲတဘူၣ်နာ်က့ဒၣ် အိၣ်လၢယပၤန့ၣ် မၤဝဲသ့မး ယတဲအီၤန့ၣ်, ဘၣ်နုၤလဲၣ်ဖဲမဟါ ဖဲနတဲ မ့ၢ်ဖီၣ်လဲၣ်တဖီၣ်ဒံးဘၣ် ထုးထီၣ်တၢ်ကလုၢ်လၢကဖီၣ်ဝဲနီၤ, ဘၣ်လၢ မင်းအောင်လှိုင် အပှၤဂၤ မၤတကူလဲၣ်မၤကျါ ဒီးအသကိးန့ၣ် ပှၤ 18 ဂၤနီၤ, တထ့တဂၤန့ၣ် တထ့တဂၤန့ၣ် တတိၢ်နီၣ်မံၤဘၣ်န့ၣ် ယကွၢ်တၢ်ကစီၣ်ယထံၣ်ဘၣ်ဒီး အဝဲလၢ အအိၣ်လၢတနီသရံၣ်ဘၣ်မးနီၤ, အန့ၣ်ထုးထီၣ်တၢ်ကလုၢ်လၢကဖီၣ်ယနီၤ, အဘၣ်မၤတၢ်န့ၣ် ဘၣ်ဃးဒီးခဲလၢာ်မးနီၤ, ဒ်သိးပှၤတဲန့ၣ် မၤ casino ဝဲဒၣ်တၢ်လံၣ်အကျိၣ်စ့န့ၣ် အိၣ်လၢသုးက့လွံၢ်ဘၣ်န့ၣ် အိၣ်ခဲလၢာ်လီၤမး, အန့ၣ်အဃိန့ၣ် ခဲသုးက့လွံၢ်န့ၣ် အမံၤတပၢၢ်ထီၣ်ဘၣ် အမံၤပၢၢ်ထီၣ်လၢတၢ်တဂၤန့ၣ်လံ, တဲဝဲဒၣ်အဝဲန့ၣ် ဘၣ်ဃးဒီး ကြားဖြတ် တၢ်မၤယဲန့ၣ်အဃိန့ၣ် ယိၤန့ၣ်ထုးထီၣ်တၢ်ကလုၢ်ခဲအံၤန့ၣ် ကဘၣ်ဖီၣ်ဝဲမးနီၤ ဒီးတကိးန့ၣ် 18 ဂၤ, တၢ်မၤတခါဃီလီၤန့ၣ်, ဒီးဖဲမဟါ ယိၤတၢ်ကစီၣ်ပၢၢ်လၢတၢ်က ထီၣ် ရှဲပျီဝဲဒၣ်တဲဝဲ KK Pass ထီၣ်ရှဲပျီမ့ၢ်ကဘၣ် မၢပှၤဖီၣ်န့ၣ်နီၤ, အခံအပှၤဒီးအိၣ်တီၢ်က့ၤခံမံၤတမံၤဒီးလၢ ပှၤလၢပှၤလံၣ်အီၤလီၤ ပှၤမၤတဆူၣ်အီၤန့ၣ် အိၣ်ဖဲဝဲဒၣ် ရွှေကုက္ကိုသ့ၣ်အိၣ်လၢ KK Pass န့ၣ်, တမ့ၢ် KK Pass န့ၣ် လဲၤနုာ်လီၤကီၢ်ဒိၣ်တကဲဒၣ် ဘၣ်န့ၣ်လဲၤအိၣ်လၢသုးမုၢ်သံၣ်ဘိလၢပှဲၤဒၣ်, သုးမုၢ်သံၣ်ဘိန့ၣ် မ့ၢ်သုးမုၢ်သံၣ်ဘိလၢဖုတၢ်အိၣ်ဖှိၣ်န့ၣ်လဲၤတဘၣ်ဘၣ်နီၤ, မ့မ့ၢ်လၢ ရွှေကုက္ကို န့ၣ် သုတဲန့ၣ် သုးမုၢ်သံၣ်ဘိလၢခိၣ်န့ၣ် ယတအိၣ်ဘၣ်န့ၣ် အိၣ်သဝီပိစါန့ၣ် နာ်က့တၢ်ဘံၣ်တၢ်ဘၢတအိၣ်ဘၣ်, ကန့ၣ်အဃိန့ၣ် ပှၤတၢ်ဂ့ၢ်တၢ်ကစီၣ်န့ၣ် လီၤစိတ်ဝင်စားရနီၤ, ပယီၤမ့ၢ်တၢ်ကစီၣ်မ့ၢ် post လီၤန့ၣ် ပကွၢ်လီၤ ပဖးလီၤ ပလူၤကနၣ်လီၤ, ယိၤမ့ၢ် post လူၤကနၣ်လီၤ, မ့ၢ်အကမၤဝဲပိစါဒ်လဲၣ် တၢ်ခါန့ၣ် ယကနၣ် အကဆှၢဒိၣ်လၢလီၢ်ကၤန့ၣ်နီၤ, မ့မ့ၢ်လၢလီၢ်ကၤပၤန့ၣ် အမၤသးဒ်လဲၣ်န့ၣ်, အခီပညီဒုၣ်ဒါသုးမီၤစိရိၤန့ၣ် အတရူးန့ၣ် မၢဝဲဒၣ် မင်းအောင်လှိုင် မ့ၢ်နီၤ, ဖီၣ်န့ၢ်ယၤလၢ ပှၤလံၣ်အီၤကျိလံၣ်အီၤစ့တကျါန့ၣ် အပှၤလီၤမ့ၢ်နီၤ တရူးန့ၣ် ဖီၣ်န့ၢ်ယၤ, မင်းအောင်လှိုင် အတမၤတဖီၣ်န့ၢ်ဝဲဘၣ်န့ၣ်ဧါ, တဖီၣ်န့ၢ်ဝဲဘျီဒီး လၢခံအါကိးဝဲတသ့ဘၣ်ဒီး မၢဝဲလၢကလုာ်ဒူၣ်သ့ၣ်တဖၣ်န့ၣ် ဘၣ်ဒီး မၢဒုးလၢထီၣ်ရှဲပျီဝဲလီၤနီၤ ဖီၣ်ဝဲလံန့ၣ် ပဖီၣ်န့ၢ်လၢကလးလၢကလး ဆှၢန့ၢ်က့ၤတရူးကၠီနီၤ, တၢ်ပှၤကျါန့ၣ် လံၣ်အီၤကျိလၢယလံၣ်အီၤဖးသ့ညါနီၤ, ပှၤခိၣ်ဖိန့ၣ် ဝဲဒၣ်ပှၤဟီၣ်ခိၣ်ဖိန့ၣ်နီၤ, ပှၤလၢ ငတိငါအါန့ၣ် အိၣ်ဒံးပာ်ဃုာ်ဒံးယၤခဲလၢာ်နီၤ, ပှၤမ့ၢ်တဲန့ၣ် အကနၣ်လီၤဘျံးနီၤ, ပှၤမ့ၢ်တဲ လိထူလီၤတၢ်ကန့ၣ် အမၤကန့ၣ်နီၤ, မၤကလီၤတက့ၢ်ဖိဒီး လိထူလီၤကလၢခံန့ၣ် က့န့ၣ်လီၤမၢ်လၢကၠီကမၠိန့ၣ်, အန့ၣ်န့ၣ် အတၢ်လဲၤသးတရူးန့ၣ် တၢ်ဘၣ်ဒိအဆါကန့ၣ်မ့ၢ်နီၤ, အခံအပှၤတၢ်ဘၣ်ဒိဆါကန့ၣ်အဃိန့ၣ် ကမၤလီၤမၢ်ဝဲကမး ဘၣ်လၢတၢ်လံၣ်အီၤကျိလၢ ကြားဖြတ် တၢ်ဖံးတၢ်မၤကျါန့ၣ်, ကန့ၣ်အဃိန့ၣ် မဟါလၢလီၢ်ကၤန့ၣ် ဖဲလီၢ်ကၤပထီၣ်သ့န့ၢ်ဝဲလၢ ပှၤတရူးသ့ၣ်တဖၣ်လၢလံၣ်တၢ်သ့ၣ်တဖၣ်နီၤ, ဟဲက့ၤလီၤနုာ်လီၤဒီး ရွှေကုက္ကို နီၤ, ဟဲက့ၤန့ၣ်ညီဒိနီၤမး, ဟဲက့ၤလီၤကျဲဝ့ၢ်တကူၣ်ပူၤန့ၣ်နီၤ, ဟဲက့ၤအိၣ်ချိးသံဝ့ၢ်တကူၣ်ပူၤလီၤန့ၣ် ပှၤဆှၢနုာ်တီၢ်ထီၣ်ဟဲတုၤလီၤလၢတဲမၠၣ်ဝတံၤန့ၣ်, တၢ်ကစီၣ်န့ၣ်ဟးထီၣ်အိၣ်နီၤ, ကန့ၣ်အဃိန့ၣ် ခဲအံၤန့ၣ် အလီၤဘၣ်က့ၤခဲလၢာ် ပကဘၣ်ရှဲပျီလၢပာ်မး, တၢ်မၤလၢပာ်န့ၣ် မင်းအောင်လှိုင် န့ၣ် ကဖီၣ်န့ၢ်ဝဲဒီး ကဆှၢန့ၢ်တရူးပှၢ်တၢၢ်ဧါ, အမ့ၢ်ဖီၣ်ဆှၢန့ၢ်တရူးပှၢ်တၢၢ်န့ၣ် သ့သ့က့ၤလီၤနီၤ, အဘၣ်မနုၤလဲၣ်လၢ အပူၤကွံာ်ဖီၣ်ဆှၢန့ၢ်ဝဲဒၣ်ပှၤဂၤ 10 လံနီၤ, ပှၤဂၤ 10 န့ၣ် ခီဖျိလၢ ပှၤထီၣ်လီၢ်ကၤဆၢကတီၢ်န့ၣ် အဝဲန့ၣ် အဝဲသ့ၣ်က့ၤဖီၣ်ဝဲက့ၤကွဲဝဲက့ၤပာ်ဝဲလၢ နေပြည်တော် မ့ၢ်နီၤ, ဆိဘၣ် နေပြည်တော် န့ၣ် မ့ၢ်ကဟုကယာ်ဝဲ မ့ၢ်ဝဲလၢခံန့ၣ် ဟ့ၣ်လီၤဝဲလၢတရူးကၠီလီၤနီၤ, ပှၤကျါန့ၣ်ကဲအပှၤမ့ၢ်နီၤ, လၢညါကဲ ပြည်သူ့စစ် ခိၣ်ဒီးနီၤ, အကဲအိၣ်ဖဲန့ၣ် အကဲ ပြည်သူ့စစ် အခိၣ်ဒ်သိး ဒ်သိးဝဲဒၣ် သုးခိၣ်ဆံၣ်သူးန့ၣ်နီၤ, အလီၢ်ကဝီၤဖဲန့ၣ် ပှၤဒိၣ်ကတၢၢ်န့ၣ်, လၢခံဘျီဒီး ဖီၣ်ဆှၢန့ၢ်ဝဲဒၣ်တရူးပှၢ်တၢၢ်နီၤ, မ့ၢ်မၤပိစါကန့ၣ်န့ၣ်ဒီး ရွှေကုက္ကို န့ၣ် အဝဲနုာ်လီၤ မၢအပှၤနုာ်လီၤဖီၣ်ဆှၢဝဲခဲလၢာ်သ့လီၤနီၤ, ဆိကမိၣ်ဆံးန့ၣ်သ့ၣ်ဘၣ်လၢသုးမီၤစိရိၤန့ၣ် အဝဲ အခီပညီ မ့ၢ်တဲမ့ၢ်မၤတကိးလီၤတၢ်ဒီး KNU လီၤဒီး နုာ်လီၤညီကက့ၤယဲနီၤ, အဘၣ်မနုၤလဲၣ်ဃီဒီး ပဒိၣ်စီၤတီနံဃီဒီး တဲလံယမ့ၢ်နီၤ, မ့ၢ်ဘၣ်လၢပှၤမ့ၢ်မၤ လီၤမၢ်ကွံာ်ဝဲဒၣ် ကြားဖြတ် တၢ်ဖံးတၢ်မၤတခါန့ၣ်န့ၣ် အဝဲသ့ၣ်န့ၣ် ကပာ်ဖှိၣ်မၤသကိးက့မး, ကမၤသကိးဒီးတရူးက့ ကမၤသကိးဒီးယိၤက့, လၢ မင်းအောင်လှိုင် န့ၣ် စးကမၤသကိးဒီးတရူးက့ စးကမၤသကိးယိၤက့, ဝဲန့ၣ်အိၣ်လၢပတဲယၤန့ၣ် နီၢ်ခါယိၤဂီၤန့ၣ်တဲဝဲလံ, ယိၤန့ၣ်ကမၤဝဲန့ၣ် တၢ်ကစီၣ်န့ၣ်တဲဝဲခဲခဲလၢာ်နီၤ, ခဲအံၤန့ၣ် တၢ်ကစီၣ်ပၢၢ်ထီၣ်မၤလံ တၢ်မၤလၢ တၢ်ကစီၣ်န့ၣ် ကဲလၢတၢ်ကစီၣ်တနံၤတခါနီၤ ကွဲးလီၤဝဲ မ့ၢ် TPS မ့ၢ်လီၤဒၣ်တလီၤဒၣ်နီၤ, ယတလူၤကနၣ်ဘၣ်ဘၣ်နီၤ, မ့မ့ၢ်လၢ TPS မ့ၢ်တဲဝဲဒ်ကလီၤတံၢ်ဒိၣ်တကဲးဒံးနီၤ, ဒီးတၢ်ခါယတဲပၠးဘၣ်ပှဲၤလီၤနီၤ, ဒီးယကတဲကဒီးလၢ ကချ့ၣ်တၢ်ဒုးနီၤ ကချ့ၣ်တၢ်ဒုးခါန့ၣ် တဲလၢမဟါလံမ့ၢ်နီၤ, ဘၣ်ဆၣ်သနာ်က့ post အါထီၣ်ဝဲဒၣ်နီၤ, တဲဝဲကချ့ၣ်သုးမုၢ်ဒိၣ်သ့န့ၢ်ဝဲဒၣ် နၢ်တဲဒုၣ်ဒါသုးမီၤစိရိၤအသုးကလၢၤန့ၣ် ထံၣ်ဝဲဒၣ်ဒုၣ်ဒါသုးမီၤစိရိၤအစိၣ်နီၤ, ဒီးတၢ်စုကဝဲၤ ဟုသးန့ၣ်န့ၢ်ဝဲဒၣ် အထၢၣ် 300 ဘျဲၣ်နီၤ, တၢ်ကစီၣ်ပာ်ဖျါနီၤ, ဖဲဖါကၣ် အဝဲဒၣ် ကီၢ်ဆၣ်နီၤ, ဖဲကချ့ၣ်ကီၢ်ဆၣ် ကီၢ်ဆၣ်ဖဲမြစ်ကြီးနားဒီးဖါကၣ် ကျဲအမုၢ်ဖီခိၣ်န့ၣ်နီၤ, ဒုၣ်ဒါသုးမီၤစိရိၤအသုးရ့ၣ်မ့ၢ်လၢခီၣ်ချ့သုးရ့ၣ် 120 နီၤ, အသုးတၢ်မဲာ်ညါသုးကလၢၤ စခါတၢ်လီၢ်တီၤန့ၣ် ကိးလၢနၢ်တဲန့ၣ်, လါ February 3 သီနံၤန့ၣ် ပှၤလဲၤထီၣ်ခးဝဲဒၣ်ဒီး KIA သ့ၣ်တဖၣ်န့ၣ် အသုးပာ်ဖှိၣ်သ့ၣ်လဲၤထီၣ်သ့န့ၢ်ဝဲဒၣ်ဝံၤနီၤ, န့ၢ်ဝဲဒၣ်တၢ်စုကဝဲၤန့ၣ် ကျိနုာ်ဃုခိၣ်နီၤ, ဒီး ကျိချံ ကျိချံပှၤသးဒီး အဝဲဒၣ် ဟုသးန့ၣ် ထၢၣ် 300 ဘျဲၣ်အိၣ်ဒၣ်န့ၣ် KIA ကချ့ၣ်သုးမုၢ်ဒိၣ်ဂ့ၢ်ဒ်တၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. နၢ်တဲဒုၣ်ဒါသုးမီၤစိရိၤသုးကလၢၤန့ၣ် လဲၤထီၣ်စးထီၣ်မၤတၢ်ထီၣ်ဒုးန့ၣ် လၢဝဲဒၣ် လါ February 2 သီလံနီၤ. လဲၤထီၣ်ဘျီတုၤလၢလါ February 3 သီ ဂီၤဆံနၣ်ရံၣ်ဆၢကတီၢ်န့ၣ် ထီၣ်ရှဲမၤန့ၢ်ပျီခဲလၢာ်န့ၣ်လီၤနီၤ. သ့န့ၢ်ဝဲကျိတၢ်စုကဝဲၤန့ၣ် 60 မမ တခိၣ်ဒီး 60 မမ ကျိဖးဒိၣ်တခိၣ်နီၤ. ဒီး MA3 န့ၣ် သၢခိၣ်နီၤ, MA1 န့ၣ် ခံခိၣ်ဒီး drone တဘ့ၣ်နီၤ, ဒီးကျိချံပှၤသၣ်ခဲလၢာ်န့ၣ် ပှၤဖိန့ၣ် အိၣ်ဒၣ် 15,000 ညါက့ၤနီၤ တကွၢ်ဘၣ်နီၤ, ခီဖျိကျိဖးဒိၣ်ချံကျိဖိချံန့ၣ် အိၣ်ဒၣ် 15,000 ညါလီၤနီၤ, ဒီးအဟုသးကိးဒီးန့ၣ် ခံဖျၢၣ်ပှၤသ့န့ၢ်ဝဲဒၣ် သ့န့ၢ်ဟုသးန့ၣ် အိၣ်ဝဲဒၣ်ထၢၣ် 300 ဘျဲၣ်နီၤ, အိၣ်ဝဲဒၣ်န့ၣ် KIA ကရၢၣ်တၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဖဲဖးကၤဝ့ၢ် ကျဲဟဲနုာ်လီၤဖဲနၢ်တ့ဒီးဝ့ၢ်ခါနီၤ ဒုၣ်ဒါသုးမီၤစိရိၤအသုးကလၢၤကိးသ့ၣ်တဖၣ်လၢစးလၢ စးထီၣ်တလါဘၣ်မး လၢလါ January 1 သီ လၢလါ January 6 သီအခါန့ၣ်နီၤ ပှၤလဲၤထီၣ်ပံးဃာ်ဝဲဒီးဖဲဝ့ၢ်ခါန့ၣ် ဝ့ၢ်ခါဝဲဒၣ်သုးကလၢၤန့ၣ် ပှၤသ့န့ၢ်ဝဲတဘျီဃီနီၤ, ဒီးမ့ၢ်အိၣ်ထီၣ်ဒံးဝဲလၢနၢ်တ့တခါန့ၣ်မ့ၢ် ပှၤခိးဝဲဒၣ်မ့ၢ် ပှၤထီၣ်သ့န့ၢ်ဘၣ် အိၣ်ခိးဝဲတဆၢကတီၢ် မ့ၢ်တၢ်ကပာ်လီၤတစုကဝဲၤ တပာ်ဝဲဘၣ်ဒီးဖဲ အပူၤကွံာ်မဟါန့ၣ် ပှၤထီၣ်သ့ဝဲန့ၣ် ခဲလၢာ်န့ၣ်သ့ၣ်ညါဘၣ်န့ၣ်လီၤ. ဒီးဒုၣ်ဒါသုးမီၤစိရိၤပှၤထီၣ်ခးန့ၣ် အဝဲသ့ၣ်န့ၣ်က့န့ၣ် ခးတပျုၢ်တပျီဃီကျိဝဲဒၣ်အါဂီၢ်ကီးနီၤ, အဝဲတၢ်လီၢ်န့ၣ်လၢ လုံးခင်းဗျူဟာနီၤ အသုးကလၢၤပူၤန့ၣ် ခးဝဲ ဘၣ်ဆၣ်သနာ်က့ ပှၤထီၣ်သ့လၢန့ၣ်လီၤမနီၤ. ဝ့ၢ်ခါ ဒုၣ်ဒါသုးမီၤစိရိၤအသုးကပၤန့ၣ် မ့ၢ်က့ၤလီၤလၢ ဟိးပ့ၤတကပၤန့ၣ်နီၤ က့ၤန့ၢ်ဝဲလၢဖးကၤဒီး ဖးကၤကျဲမုၢ်ဖီခိၣ်မး လၢနၢ်တ့က မ့ၢ်နၢ်တ့က့ၤလၢ မူကီၢ်လၢကၤမါနီၤ ဘျီက့ၤနုာ်လီၤလၢ ဖးကၤယမနီၤ. မ့မ့ၢ်လၢမြစ်ကြီးနားဒီးဖးကၤကျဲအကျိၤန့ၣ် မ့ၢ်လၢတပ်မ 33 စုဒုၣ်စုတီၤဖီလာ်မနီၤ အဝဲဒၣ်အသုးခါကိၢ်သ့ၣ်တဖၣ်န့ၣ် အဝဲဒၣ်ထဲဃာ်ဝဲဘၣ်ဖၢမုၢ်လီၤမနီၤ. မ့ၢ်လၢဖးကၤကျဲဟဲနုာ် အဝဲဒၣ်ဒုၣ်ဒါသုးမီၤစိရိၤ အဝဲဒၣ်အဂီၢ်န့ၣ်မး အဝဲဒၣ်တၢ်ရ့ကံလၢအဂီၢ်နီၤ အတၢ်ရ့ကံလၢကလၢစခါခံဖျၢၣ်မး ထီၣ်သ့န့ၢ်မးနီၤ လၢဝ့ၢ်ခါဒီးမတၤလၢ ကၤမါ အဝဲဒၣ် နၢ်တ့နီၤ ပှၤသ့ဝဲဒၣ်ခဲလၢာ်န့ၣ် အတၢ်ရ့ကံလၢအဂီၢ်မးနီၤ. သုးကလၢၤခံဖျၢၣ်န့ၣ်နီၤ မ့ၢ်လၢ ခမရ မ့ၢ်လၢ ခမရ အဝဲဒၣ်အမံၤခံတၢ်ယဲန့ၣ် မ့ၢ်လၢ ခမရ 120 မးနီၤ အိၣ်ဝဲလၢဝူသိးဒီး အဆီလီၤသးဖဲန့ၣ်နီၤ မ့ၢ်လၢကမျၢၢ်သရၣ်သမူ သ့န့ၢ်ဘၣ်ဖဲကီၢ်လ့ဝ့ၢ်န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ကိးမုၢ်နံၤဒဲးန့ၣ် ခးဃီၤကျိဖးဒိၣ် ဟီဝ့စါ ကျိဖးဒိၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဝဲမ့ၢ်ကချ့ၣ်ကီၢ်စဲၣ်တၢ်ဒုးကစီၣ်ပာ်ဖျါက့ၤနီၤ ဒီးယကစၢၤတဲဘၣ်လၢဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ. မဟါတနံၤန့ၣ် စးထီၣ်ကထံၣ်ဝဲဒၣ်ကညီကီၢ်စဲၣ်ဖဲသးဒီးကၠံမးနီၤ. ကညီကီၢ်စဲၣ်သးဒီးကၠံဝဲဒၣ် ပှၤထီၣ်သ့ဝဲဒုၣ်ဒါသုးမီၤစိရိၤစခါန့ၣ် ဒုၣ်ဒါသုးမီၤစိရိၤသံဝဲအဂၤ 20 မးနီၤ. စကဲကီၢ်လၢရွှေပြည်အေးန့ၣ် သံဝဲဃိးဂၤနီၤ. စကဲကီၢ်လၢမိၢ်ယွၤကီၢ်ဆၣ်ပူၤန့ၣ် သံဝဲသၢဂၤ. စကဲကီၢ်လၢရွှေဘိုကီၢ်ဆၣ်ပူၤန့ၣ် သံဝဲသၢဂၤ. မကွေးတိုင်းလၢအဝဲဒၣ်ဆိပ်ဖြူကီၢ်ဆၣ်န့ၣ် သံဝဲသၢဂၤနီၤ. ဒီးလၢမုၢ်ဂီၢ်ယ့ၣ်စၠိန့ၣ် သံဝဲဒၣ်ခံဂၤနီၤ. ဒီးမကွေးကီၢ်ဒိၣ်လၢတီၤဒွ့ကၠံန့ၣ် သံဝဲတဂၤနီၤ. မကွေးတိုင်းလၢနထိကၠံန့ၣ် သံဝဲတဂၤ. ပဲခူးတိုင်းလၢကဝၢ်ကီၢ်ဆၣ်ပူၤန့ၣ် သံဝဲတဂၤ. ခဲလၢာ်မဟါတနံၤ ဒုၣ်ဒါသုးမီၤစိရိၤအတၢ်သံအိၣ်ဝဲဒၣ် 43 ဂၤန့ၣ်လီၤနီၤ. ပဝဲဒၣ်တၢ်ပၢဆှၢကရူၢ်တဖၣ် အတၢ်သံတၢ်ဆါတအိၣ်ဝဲနီတဂၤဘၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.